ပုၢ်ဒီဝဲၢ်ဧၢ, ဝဲပအီၣ်မ့ၤဝံၤလံနီၤ, အီၣ်မ့ၤဝံၤလံ, အီၣ်မ့ၤဝံၤလံ, ယတကိးကလဲၤမၤလၢညါ ကလဲၤဘုၣ်လီၤညါကိၢ်ဒံးဒီး, ကိးတဲနဘုၣ်ညါမနုၤလဲၣ်, ညါကိၢ်နီၤ, ကိၢ်နီၤ တမုၢ်တကိးလၢ မ့ၢ်ဘၣ်သးပှ့ၤညါကိၢ်ဒီး ခဲဂီၤဒီးလၢယတကိးကမၤအံၤ ညါကိၢ်ဝဲ ညါကိၢ်ဆးဆးလီၤ, တၢ်ဘုၣ်လီၤဝဲ ညါကိၢ်တထၢၣ်စံးလဲၣ် ကိးနပှ့ၤဘၣ်လၢက့ၤနၤ, ယဲၢ်ပီနီၤ, ဝဲတမုၢ်တကိးနီၤ အိၣ်ခိးကွၢ်နီၤ ယတကိး ယတကိး, တကိးမး, ညါကိၢ်ကမၤ, ဘုၣ်အီၣ်ညါကိၢ် ဘုၣ်အီၣ်ထီၣ် ဘုၣ်အီၣ်ဆီ စိၢ်လီၤပှၤ, လူလီၤလံ လူလီၤလံဝဲ မၤထီၣ် 300 မၤပ့ၢ်ဝဲလဲၣ်, ထီၣ်သၢဒု, ပှၤတဃဲၤ, ပှၤတဃဲၤ, ဒီးကိးဘၣ်, နၢ်ပၢၢ်လံ, မ့ၢ်မၤ 300 ဒုးဘၣ်ကိးတပျဲနီၤ, မၤသၢဒု, မ့ၢ်မၤ 100 ဘၣ်ကိးတပျဲလီၤ, အိၣ်, မၤငါပျဲ ဝဲအိၣ်သၢဂၤလီၤလၢဒဲး, ဝဲ, ဘၣ်မၢလၢယပုၢ်ဒ့တဂၤ, သၢဂၤလီၤဝဲ, မ့ၢ်ဘၣ်ကိးတနီၤမုၣ်, ဟ့ၣ်အနီၤမုၣ်ဖီလီၤဂၤလီၤ, ဟ့ၣ်လၢမုၣ်လီၤလးဃီ, မုၣ်နီၤနီၤဃီ, လဲၤလံနီၤ, ဝဲပကစးလဲၤလီၤနီၤ ဒီပုၢ်ဒီဝဲၢ်နီၤ, အိၣ်ခိးကွၢ်နီၤ, ကွၢ်ဒီးဘၢဘၢ, ယတကိးကဘုၣ်လီၤ ညါဆၣ်မး, ညါကိၢ်လဲၤလဲၤလီၤကမၤပူၤ ခိးကွၢ်ဒီပုၢ်ဝဲၢ်ဘၢဘၢ လဲၤလံ လဲၤလံ ဒီပုၢ်ဝဲၢ်ဝဲ လဲၤဘုၣ်လီၤညါဆၣ်လံ, လဲၤထူလဲၤထီၣ်ပြူၤလီၤဝဲ, ဝဲသၢဂၤလၢကွၢ်ထူဝံၤဝဲလဲၣ်, ဝဲသၢဂၤလီၤဝဲ, လဲၤဘုၣ်လီၤညါဆၣ်, ဖီၣ်မဲာ်န့ၣ်ဖျ့လီၤဘၣ် အဲကိး, မ့ၢ်ဂုၢ်သီမၤဘူၣ်ဝဲလဲၣ်ကိး, ဘူးနီၤ, မ့ၢ်ဝဲလဲၣ်, ဝဲဝဲဟဲဘုၣ်လီၤညါဆၣ်လီၤ, ဟဲတုၤလၢကမါနီၤ ကမုၢ်တကိး, ဟဲနဲၣ်ပၠးသုနီၤ လၢယတကိးအညါကမါ, ဟဲနဲၣ်ပၠးသုဒ်ခိၣ်ခိးဝါ, ကဲကိးစးအီၣ်န့ၢ်လံ, ဝဲ, စးအီၣ်ဘုၣ်လီၤန့ၢ်လံကိး, ညါလဲၤလဲၤတကိးနၤ အိၣ်, ကိးညါကိၢ်ဖးဒိၣ်လံဒီး အ့ၣ် ကစၢ်ညါယဲၢ်ညါကိၢ်လဲၤလဲၤအံၤ, ကွၢ်အံၤ, တဘိဘိတပြံလံဒီး, ဖှံလီၤဖိဝဲ, ဖှံလီၤဖိဝဲ, အ့ၣ် လဲၣ်ဝဲ, ဝဲကိးနဘုၣ်ဝဲလၢလၢကိးနၤ, ဝဲနဘိတပြံဒီးကိးတဘိတကံလိလံဒီး, အိၣ်ဝဲဒၣ်ကိး, နတၢ်အံၤမ့ၢ် ဆါကန့ၢ်က့ဘျုးကလးဒီး, ထီဒၢ, အန့ၢ်ဝဲလၢကိး, အဆၣ်မ့ၢ်ပှဲၤတဲလီၤနၤလၢ, သၢတဲလွံၢ်တဲလံ, သၢတဲလွံၢ်တဲလံနီၤ, အါ ဝဲနီၤ ယတကိးအိၣ်လၢ ပျီတၢ်မၤအီၣ်လုၢ်အီၣ်သးသမူယဲအံၤလီၤဝဲ, ဖးဒိၣ်လဲၤလဲၤလီၤဝဲ, မၤတဘၣ်ဘၣ်ကိးဘၣ်အီၣ်လုၢ်အီၣ်သးသမူယဲလီၤနီၤ, အိၣ်လၢပှၢ်ပူၤယဲ ဘုၣ်အီၣ်ပယၤလၢထီကိးန့ၣ်, ထီသၢဒု, ဆီဝဲဘ့ၣ်လီၤကိး, ခံဘ့ၣ်သၢဘ့ၣ် လၢညါကိၢ်တကမါ, ဘိဝဲထံဆးနၤ, အံၤ ကွၢ်လၢယညါကိၢ်ဝဲဘိဘိတပြံဘၣ်အံၤ, အါကိးတဘိတကံလိဝဲသ့နၤ, အိၣ်ဝဲသ့ နကွၢ်ယမီၤအံၤ, ဖးလဲၢ်လံဝဲ, ဝဲယကိးညါကိၢ်ကမါနီၤဝဲ, အံၤ နကွၢ်အိၣ်စှၤ အံၤအဘိလၢကထိသ့ကိးနၤ, လၢဖှံတၢ်တၢ်ကိး ဖဲအီၣ်ဘၣ်လၢကိးဘ့ၣ်ဘၣ်, ကွၢ်ဖှံလီၤဝံၤလၢာ်ဒ်န့ၣ်, အဆၣ်ပိာ်အီၣ်တဘျဲဘၣ်ကိၢ်နီၤ တၢ်ဒိၣ်အီၣ်ဆၣ်လၢအါထီၣ်ဝဲဂီၢ်, ဝဲမ့ၢ်ပျၢ်လူၢ်ဘီဘျးဘၢဘိဝဲနီၤ, ဘျးဘၢဘိကီး, နလဲၤကၢ်န့ၣ်မၤသးလဲၣ်ကီး, မ့ၢ်မၤလဲၤကၢ်န့ၣ် ကနၣ်မၤသးလဲၣ်, ဘၣ်တဘုးအါဘၣ်, ဘၣ်တဘုးအါဘၣ်နီၤ, ဘၣ်မၤလၢပှၢ် လၢပှၢ်အီၤနီၤ, နဖုလီၤဆၣ်တကဒိၣ်ယဲ နမ့ၢ်ဟုးလီၤထံဒုး, အိၣ် ကွၢ်ယညါကိၢ်တဘိဘိပြံဘၣ်, မိၢ်န့ၣ်ဒီး, အီၣ်ယကိးအိၣ် တၢ်လီၢ်ယတကိးမၤအီၣ်ဆၣ်ဘၣ်ယကိး, လၢကသၣ်အီၣ်ယၤ, လၢကသၣ်အီၣ်ကိး, လၢန့ၣ်, ယကပၢၤမ့ၢ်အိၣ်, လၢကီးလၢန့ၣ်, လၢကထူ, လၢကထူ, ခံခိၣ်သၢခိၣ်အံၤ, တကွံထူၣ်ဒီးအိၣ်, ကွံထူၣ်ဒီး တၢ်အိၣ်တၢ်ယၢၤ, ဘၣ်ထဲလၢကွံတၢ်ဒံးကိး, အိၣ်မၤမူနီၢ်ယဲကိးန့ၣ်, မၤမူနီၢ်မုၣ်ကနီၤမ့ၢ်ထံၣ်ဒီးန့ၣ် မၤလိာ်ကွဲဒၣ်လဲၣ်, အိၣ်ယတကိးညၣ်ကမါတကမါဒီးမိၢ်န့ၣ်လီၤဝဲဒီး, ညၣ်ဒီးတကထိဒုးအိၣ်နီၤကီးနီၤ, ဝဲ, ကိးတနံၣ်တဘျီနထုးအီၣ်ဆါဒၣ်, တနံၣ်တဘျီနီၤ, တၢ်ယီၤထံလီၤသံလၢာ်ဒီး, အတၢ်ယီၤထံအိၣ်လၢၤဘၣ်နီၤ, အံၤ ဒီပုၢ်ဒီဝဲၢ်ဝဲကိးညၣ်ကိၣ်ကမါနီၤ, ယမ့ၢ်မိၣ်သးပှ့ၤအီၤဒီး တၢ်ကိၢ်ထီၣ်ခံအီၤန့ၣ် လၢကဘၣ်လၢလါမတၤလဲၣ်ကိးနထုးအီၣ်ကနၣ်, နံၣ်ထီၣ်သီလါ နံၣ်ထီၣ်သီလါနီၤ, အံၤနံၣ်ထီၣ်သီလါ သုမ့ၢ်မိၣ်သးဟဲပှ့ၤအီၣ်သု ဟဲပှ့ၤအီၣ်သုဝဲညၣ်ကိၣ်လၢ တဘၣ်ကသံၣ်ကသီဘၣ်ဝဲ ကၢ်ဘုၣ်န့ၢ်ဝဲလီၤ, ဝဲဆဲးကသံၣ်ဘၣ် တၢ်တဘိန့ၣ်ပြဲသးဘၣ်, တၢ်တဘိန့ၣ်အိၣ်ဒီး 3 ကံလိကီး, အိၣ်ဝဲယဲၢ်တၢ်တဘိယဲၢ်, ကစၢ်ကီးပြံဘၣ်, လၢလၢကါတခိၣ်သၣ်တအိၣ်မ့ၢ်ကီး, ဒီးသၣ်မိၢ်လါသၣ်မံၤဒီး, လၢန့ၣ်အိၣ်ခိၣ်အံၤ, လၢကမၤပူၤ, ဃီတဖုဒ့, မိၢ်ဆံၣ်ဝါ အိၣ်ဒီပုၢ်ဒီဝဲၢ်နီၤ ဝဲလၢယတကိးညၣ်ကမါန့ၣ်ကိးဝဲ, ညၣ်ကိၣ်လဲၤလဲၤတဘိဒီးပြဲဘၣ်, တဘိ 3 ကံလိ 4 ကံလိ, ဘုၣ်လိာ်ကွဲလီၤ ဘုၣ်လိာ်ကွဲလီၤယတကိးဒီးဝဲ, မ့ၢ်ဘုၣ်တပှၢ်တၢၢ်ဒီးမိၢ်န့ၣ်ကီး, ဝဲဒီး, တၢ်ဖျၢၣ်န့ၣ်မံကီး အီၣ်နၤန့ၣ်ကီး, ဟၢနၤ, ဟၢကိးမံဘျၢ, ယၤဒ်ကီး, မံတလၢဒီး, မံတလၢဝဲလဲၣ်, အီၣ်ဝံၣ် ဘၣ်, မ့ၢ်ဝဲလဲၣ်ကီး, တၢ်အိၣ်တၢ်ယၢၤ, တၢ်ဝဲပူၤပူၤလီၤမလၤကသၣ်န့ၣ်, အိၣ်, သ့ၣ်ညါဘၣ်ကိးလၢထံၣ်တၢ်မံၤမံၤဝဲ, ထံၣ်ဝဲလၢဂုၢ်တဘိဒီးဝဲဒီးဘၣ်တဖီဆံး လၢယဒီပုၢ်ဒီဝဲၢ်, မၤလၢမိၢ်ဆံၣ်ဘျီ, မိၢ်ဆံၣ်, ညၣ်ကိၣ်ကမါကပၤ, ယကိးဟဲဘုၣ်လီၤညၣ်ဆၣ်ဧါ ယကိး, ယကိးမၤ, ယကိးမၤပၠးဘုၣ်ပၠးလၢညၣ်ကမါ ဘုၣ်ပၠးလၢထီ ဘုၣ်ပၠးလၢဆီ, အိၣ်အကဲဒိၣ်ထီၣ်ဝဲသၢ, အီၣ်ဘျဲအီၣ်ကိာ်ဘိဘၣ်, အီၣ်ချုးကိာ်ဘိဘၣ်. တၢ်ပှၤဟဲဃုအီၣ်အိၣ်ယၤကီး အိၣ်ပၠးလဲၣ်နီၤ, အိၣ်လဲၣ်, ပှၤဃုအီၣ်ဘူးအိၣ်လဲၣ် ဃုအီၣ်ဒီးအ့ၣ်ကဲဃဲၤဝဲဒီး, ဒွးဘၣ်ဃုအီၣ်ဒီး ဒီပုၢ်ဒီဝဲၢ်တၢ်ဘျုးတၢ်ဖှိၣ်လီၤနီၤ ပဟ့ၣ်န့ၢ်ပၠးသုမးလၢယတကိး, အဝဲ, အတၢ်လုၢ်အသးသမူမး အိၣ်လၢပှၢ်ပူၤ အိၣ်လၢပျီတၢ်, ဘုၣ်အီၣ်ထီၣ် ဘုၣ်အီၣ်ဆီ ဘုၣ်အီၣ်ထိၣ်ဒ့ၣ်, အိၣ် ယတကိးတၢၢ်လီၤန့ၣ်ယၤန့ၣ် ဟ့ၣ်အီၣ်လုၢ်ထံ, အိၣ်, ထံဆးကီးနီၤ, အဝဲတၢၢ်လီၤဒုးလီၤလံ, အဝဲ, ကၢၣ်လုၢ်ထံဝဲ, ကၢၣ်လုၢ်ထံဝဲ ဟ့ၣ်အီၣ်လုၢ်ထံလံ, အိၣ် OK OK, တၢ်ဘျုးတၢ်ဖှိၣ်ဒီပုၢ်ဝဲၢ်နီၤ ပထံၣ်လိာ်သးလၢခံတဘျီနီၤမးနီၤ လၢခဲမး နီတဘျီနီၤမး ထံၣ်လိာ်သး, အိၣ်ဆူၣ်အိၣ်ချ့ကိးဂၤဒဲး.